Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဝီလၢတနံၤညါအံၤ မ့ၢ်ဝဲဒၣ်လါ January 17 သီ 2022 နီၤ. ဒ်သိးလၢယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢတၢ်ဂီၤမဲာ်ညါအပူၤန့ၣ်နီၤ ပကတဲန့ၢ်လိာ်သးဘၣ်ဃးဒီး Russia အကဘီထံလာ် submarine အသီတဘ့ၣ်အဂ့ၢ်လၢအဝဲပာ်ဖျါထီၣ်ဝဲဒၣ်နီၤ အတၢ်အောင်မြင်တၢ်မၤနၢၤန့ၣ်လီၤ. ဒီးပကမၤန့ၢ်ဝဲဒၣ် presentation တစဲးဖိနီၤ ဒုးန့ၢ်တၢ်ဂီၤလၢပကတဲပၠးလိာ်သး တဆီတဆီန့ၣ်လီၤနီၤ. ဒီးတၢ်ကစီၣ်တခါအံၤန့ၣ် ယကွၢ်န့ၢ်အီၤ link န့ၣ် ယပာ်လီၤဝဲဒၣ်ဖဲ YouTube description န့ၣ်နီၤ မ့ၢ်အဲၣ်ဒိးလဲၤကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ဖဲဖဲန့ၣ် အဝဲ explain ဝဲဒၣ်ဒီးတၢ်ဂီၤမူသ့ၣ်လီၤတံၢ်လီၤဆဲးဒိၣ်တစဲးဖိ တၢ်မၤအိၣ်လၢယိၤကျိာ်နီၤ ဒီးယဲဒ်ဟံးန့ၢ်ထဲတၢ်ဂီၤလီၤ. ဘျီဒုဒီးပကတဲန့ၢ်လိာ်သးနီၤ comment သ့ၣ်မနုၤသ့ၣ်မ့ၢ်ဒီး ပကဟဲကွၢ်ဝဲဒၣ်လီၢ်ခံကတၢၢ်န့ၣ်လီၤ. ဖဲအံၤနီၤ ပကွၢ်ဝဲဒၣ် အဝဲအံၤနီၤ ပကထံၣ်ဘၣ်ဝဲဒၣ်ကဘီထံလာ်တဘ့ၣ်အံၤ ကဘီထံလာ်တဘ့ၣ်န့ၣ် အမံၤန့ၣ်နီၤ ကိးဝဲဒၣ်လၢ Belgorod, Belgorod နီၤ, Belgorod ကဘီထံလာ်တဘ့ၣ်န့ၣ် အဝဲယတဲအဂ့ၢ်လၢမဟိကအုတဘျီလံ အဝဲသ့ၣ်စးထီၣ်ဝဲဒၣ်အတၢ်ဘူးကဝံၤလံ ဖဲယတဲလၢအပူၤကွံာ်န့ၣ် အတၢ်ကကဲထီၣ်လီၤ ဘၣ်ဆၣ်န့ၣ်ခဲခဲန့ၣ် အတၢ်ကဲထီၣ်လံ အတၢ်ဝံၤလံ အတၢ် ready လံနီၤ တၢ်ကူၣ်ထီၣ် အတၢ် ready လံအဃိသတးန့ၣ် ပကတဲပၠးန့ၢ်လိာ်သးအဂ့ၢ်တစဲးနီၤ တဲဝဲဒၣ်ကဘီထံလာ်တဘ့ၣ်အံၤန့ၣ်နီၤ လၢဟီၣ်ခိၣ်ချၢန့ၣ် အိၣ်ဝဲဒၣ်တဘ့ၣ်လီၤ တဲဝဲဒၣ် ဘၣ်မနုၤဃိလဲၣ်ခဲခဲန့ၣ် ခီဖျိသးလၢ Russia န့ၣ် အဝဲလဲၤဒုးတၢ်ဒီး Ukraine ဘျီဒီးထံကီၢ်မုၢ်နုာ်သ့ၣ်တဖၣ်န့ၣ် မၤစၢၤဝဲဒၣ် Ukraine အါမးအဃိန့ၣ် အဝဲတူၢ်ဝဲတပှဲၤဘၣ်ယါ ပူတင်န့ၣ် အဝဲတဲလီၤဝဲဒၣ်လံနီၤ အဃိန့ၣ် ဂုာ်ကျဲးစၢးမၤလဲၤထီၣ်ဝဲဒၣ် အတၢ်စုတၢ်ဝဲၤသ့ၣ်တဖၣ်လၢအကျါန့ၣ် မ့ၢ်ဝဲဒၣ်ကဘီထံလာ်တဘ့ၣ်အံၤလၢအကိးဝဲဒၣ် Belgorod ဖဲန့ၣ် တၢ်ကဲ Belgorod တဘ့ၣ်အံၤန့ၣ် အတၢ်ကဲထီၣ်လံ တီဝဲဒၣ်ဒီး nuclear ခိၣ်သၣ်ဃံန့ၣ် န့ၢ်ဝဲဒၣ် ဃုဖျၢၣ် တၢ်ကဲထီၣ်လံတဲဝဲဒၣ် ကဘီတဘ့ၣ်န့ၣ်မံၤဝဲဒၣ်လၢ Belgorod လၢအဝဲကဘီချံ ကဘီထံလာ်တဘ့ၣ်အကိပူၤန့ၣ် တီဝဲဒၣ်ဒီးကျိဖးဒိၣ်အချံ ကျိဖးဒိၣ်အချံယါန့ၣ် ကိးဝဲဒၣ်လၢ Poseidon နီၤ ပၠးဝဲဒၣ်အဒိအကိပူၤဖဲဖဲအံၤနီၤ တၢ်နကထံၣ်ဖဲသၢဖျၢၣ် သၢဖျၢၣ်နီၤ အမဲာ်ညါန့ၣ်သၢတိၣ် အလီၢ်ခံန့ၣ်သၢတိၣ်နီၤ တၢ်တခါအံၤန့ၣ် တၢ်ကျိဖးဒိၣ်တခါအံၤန့ၣ် ကိးဝဲဒၣ်အမံၤလၢ Poseidon နီၤ နကထံၣ်ဝဲဒၣ်ကျိဖးဒိၣ်အခိၣ်သၣ်ဃံအဂီၤဂီၤတခါန့ၣ်နီၤ ကိးကဒီးဝဲဒၣ်အမံၤလၢ torpedo နီၤ တၢ်လၢ torpedo န့ၣ် ကဲဝဲဒၣ် တၢ်ဂီၤဂီၤခါန့ၣ် အဲၣ်ဒိးတဲဝဲဒၣ်လၢ nuclear နီၤ nuclear အခိၣ်သၣ်ဃံ ခီပညီ အဝဲကျိဖးဒိၣ် မ့ၢ်ဝဲ ကျိချံဖးဒိၣ်လၢအမံၤဝဲဒၣ်လၢ Poseidon တခါအံၤ အခိၣ်သၣ်ဃံန့ၣ် တီဝဲဒၣ်ဒီး super torpedo လၢအမ့ၢ်ဝဲဒၣ် nuclear အခိၣ်သၣ်ဃံနီၤ ကျိဖးဒိၣ်လံ ကျိဖးဒိၣ်န့ၣ် တီတ nuclear ဒံးအဃိန့ၣ် ကဆူၣ်ထဲလဲၣ်နီၤ ဆိကမိၣ်ထဲကျိဖးဒိၣ်န့ၣ် ဖးဆူၣ်လံ ကျိဖးဒိၣ် torpedo ဃုဖျၢၣ်အလိၤန့ၣ် တီဝဲဒၣ်ဒီး super မ့ၢ်ဘၣ် ကျိဖးဒိၣ် Poseidon တခါအံၤ အခိၣ်သၣ်ဃံန့ၣ် တီဝဲဒၣ်ဒီး nuclear အခိၣ်သၣ်ဃံလၢအမံၤဝဲဒၣ် super torpedo န့ၣ်လီၤ. ဒီးမ့မ့ၢ်လၢကဘီဒီတဘ့ၣ်န့ၣ် အမံၤဝဲဒၣ်လၢ Belgorod န့ၣ်လီၤ. အဃိန့ၣ် Belgorod တဘ့ၣ်အံၤန့ၣ် တဲဝဲဒၣ် မ့ၢ်ဝဲဒၣ်ကဘီထံလာ်လၢအထီကတၢၢ်လၢဟီၣ်ခိၣ်ချၢန့ၣ်လီၤ. ဒ်သိးပတဲန့ၣ် ကဘီထံလာ်ဒုးကီၢ်အဂၤဒီး တၢ်အိၣ်ဒီဒူၣ်စ့ၢ်ကီး နာ်က့န့ၣ်နီၤ မ့ၢ်လၢ Russia တဲဝဲဒၣ်ကဘီထံလာ်တဘ့ၣ်န့ၣ် မ့ၢ်ဝဲဒၣ်ကဘီထံလာ်လၢ အထီကတၢၢ်ဝဲဒၣ်လၢဟီၣ်ခိၣ်ချၢန့ၣ်လီၤ. လၢအတၢ်န့ၣ်အိၣ်ဝဲဒၣ် အထီနီၤ ကဘီထံလာ်တဘ့ၣ်အခိၣ်တုၤလၢအခံ အခိၣ်တုၤလၢအခံန့ၣ် အိၣ်ဝဲဒၣ် 184 မ့ၣ်နီၤ. တၢ်လၢ 184 မ့ၣ်န့ၣ် ဖးထီညါနီၤ ဒီပုၢ်ဝဲၢ် ချံကလီဒီးနီၤ ကဘီထံလာ်ကလီဒီး အိၣ်ပသံၣ် 184 မ့ၣ်ညါန့ၣ် ဖးထီညါ တမ့ၢ်န့ၣ် အိၣ်ဝဲဒၣ်ခံပျၢ်မ့ၢ်ဧါ. အဃိန့ၣ် ဒွးက့ၤတဘၣ်လၢၤ ပသုကစၢ်လဲၤဒွးက့ၤနီၤ ကစၢ်ထိၣ်ဒွးက့ၤဝဲဒၣ် 184 မ့ၣ်န့ၣ် ကထီထဲလဲၣ်နီၤ တဲဝဲဒၣ်မ့ၢ်ဝဲဒၣ်ထံကဘီလၢ ထီကတၢၢ်နီၤ ကဘီထံလာ်လၢအထီကတၢၢ်ဝဲဒၣ်နီၤ မ့ၢ်ဝဲဒၣ် Russia တၢ်ဒီးအမံၤဝဲဒၣ်လၢ Belgorod နီၤ ready လံနီၤ ready လံ ကဘီတဘ့ၣ်ကဲထီၣ်လံ nuclear ကဲထီၣ်လံနီၤ nuclear လၢမ့ၢ်ဝဲဒၣ် super torpedo န့ၣ် ကဲထီၣ်လံ ကျိချံလၢမ့ၢ်ဝဲဒၣ် Poseidon ဃုဖျၢၣ်လၢကတီဝဲဒၣ်လၢချံတဘ့ၣ်အပူၤန့ၣ် ကဲထီၣ်လံ အဃိသတးန့ၣ်နီၤ ကထီထီၣ်ဝဲဒၣ်ဒီးက ready လၢကဒုးတၢ်ဒီးပှၤ ဒုၣ်အဒါလၢခါဆူမဲာ်ညါန့ၣ်လီၤ. ဒီးပကတဲန့ၣ်လီၤ ဘၣ်ဃးဒီးချံကဘီထံလာ်တဘ့ၣ်အံၤန့ၣ် အဝဲ အတၢ်ပညိၣ်လၢအဝဲသ့ၣ်က ခးတၢ်န့ၣ်မ့ၢ်နီၤ ခီပညီကသူအီၤဝဲဒ်လဲၣ်. ဒီးနသ့ၣ်ညါလီၤ ကဘီထံလာ်ဒီးကဘၣ်ခးဝဲဒၣ်လၢထံလာ်န့ၣ်မ့ၢ်ဧါ. အဃိဒီးခးဝဲဒၣ်လၢထံလာ်န့ၣ်လီၤ. ခးဒၣ်လၢထံလာ်န့ၣ် ကခးဝဲဒၣ်အတၢ်ပညိၣ်န့ၣ် ဒ်သိးလၢ အဒုၣ်အဒါထံ အယဲၢ် ဘၣ်မနုၤဃိလဲၣ် တၢ်လၢကီၢ်တဘ့ၣ်တဘ့ၣ်ဒီး အိၣ်ဝဲဒၣ်ဒီး ထံသန့လၢထံလာ်စ့ၢ်ကီးမ့ၢ်နီၤ. အတၢ်ပညိၣ်န့ၣ် ကခးဝဲဒၣ်အဒုၣ်ဒါထံကီၢ်သ့ၣ်တဖၣ်န့ၣ် အသန့သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲတ့ၢ်လၢအပူၤကွံာ်န့ၣ် အဝဲအိၣ်ဝဲဒၣ်လၢအကီၢ်နီၤ ဆီလီၤဝဲဒၣ်ဒီးအမ့ၢ်ခးဝဲဒၣ် nuclear လၢထံလာ်န့ၣ်နီၤ လဲၤဝဲဒၣ်ဆူအမဲရကၤန့ၣ်တုၤနီၤ. ဘီန့ၣ်န့ၣ် တဲဝဲဒၣ်အတၢ်လဲၤကဘီထံလာ်တဘ့ၣ်န့ၣ်နီၤ အမ့ၢ်ခးထီၣ်ဝဲဒၣ်အကျိဖးဒိၣ် Poseidon torpedo တခါအံၤန့ၣ်နီၤ အတၢ်ချ့ဒိၣ်မးနီၤ, ချ့န့ၢ်ဒံးဝဲဒၣ်အဝဲကဘီထံလာ်လဲၤတၢ်ဒံး ချ ချ့န့ၢ်ဒံးဝဲဒၣ်တၢ်ဂုၤတၢ်ဂၤခဲလၢာ်လီၤ တဲဝဲဒၣ်. နဖီၣ်တချုးဘၣ် ဒုၣ်ဒါဖီၣ်တချုးဘၣ်, ဘီဒ်န့ၣ် အကလုၢ်နာ်က့န့ၣ် တသီၣ်ဘၣ် တဲဝဲဒၣ်, တဲဝဲဒၣ်ဒ်န့ၣ် မ့ၢ်အတဲပျံၤတၢ်သ့ၣ်ညါဘၣ် ပူတ့တဂၤနာ်က့, အဝဲမၤဝဲကဲမးမးလီၤ. ဒီးတဲဝဲဒၣ်ဒ်န့ၣ်မ့ၢ်နီၤ, အဃိန့ၣ် အကလုၢ်န့ၣ် လဲၤဝဲဒၣ်ဆူထံလာ်န့ၣ် တသီၣ်ဘၣ်, တၢ်လၢထံလာ်မ့ၢ်ဒၣ်လၢနကွၢ်အတသီၣ်ဘၣ်ပၠးလံနီၤ, အဝဲတၢ်တသီၣ်ကဒီးဘၣ်ဘျီဒု ဒုၣ်ဒါဒုၣ်ဒါ နတၢ်ဖိတၢ်လံၤ နတၢ်ပီးတၢ်လီလၢနဖီၣ်တၢ်စ့ကနၢၤ မ့ၢ်တဂ့ၤဘၣ်ဒီးန့ၢ်ဘၣ်ကဲဃဲၤလီၤနီၤ. ဒီးကျိဖးဒိၣ်လၢအကိးဝဲဒၣ် Poseidon လၢကတီထီၣ်ဝဲဒၣ်ဒီး nuclear တခါန့ၣ်နီၤ ဒီပုၢ်ဝဲၢ်ကွၢ်ဝဲဒၣ်ဖဲအံၤနီၤ, အကျိဖးဒိၣ်တဖျၢၣ်တဖျၢၣ်န့ၣ် အတၢ်ထီၣ်န့ၢ်ဝဲဒၣ် 24.3 မံး, ဒီး ကျိချံကလီတဖျၢၣ်ကလီဒီးနီၤ အိၣ်ပသ့ၣ် 24.3 မံး ဖးထီညါစ့ၢ်ကီးနီၤ, အဝဲန့ၣ်န့ၣ် ကျိချံလၢထံလာ် လၢအကထီထီၣ်ဝဲဒၣ် nuclear လၢအလိၤတခါန့ၣ်နီၤ, ထီန့ၢ်ဝဲဒၣ် 24.3 မံးန့ၣ်လီၤ. အဝဲဒီးတဘျီန့ၣ် တီဝဲဒၣ်န့ၢ်ဃုဖျၢၣ်န့ၣ်လီၤ. ဒီးကဘီတခါအံၤန့ၣ် တမ့ၢ်ထဲလၢအတၢ်ဂ့ၤန့ၣ်ဝဲဒၣ်လၢ အကဘီထံလာ်တခါန့ၣ် တမ့ၢ်ထဲအတီဝဲဒၣ်ကျိဖးဒိၣ်ဃုဖျၢၣ်အံၤဒီး nuclear တမ့ၢ်ဘၣ်နီၤ, အတၢ်ဂ့ၤလၢအဂၤန့ၣ် အိၣ်ဝဲဒၣ်ဒီဒူၣ်ဒံးဝဲဒၣ်နီၤ လၢအတတဲဖျါဝဲဒၣ်ဘၣ်ပူတ့န့ၣ်နီၤ, တဲဝဲဒၣ်ဒ်န့ၣ် ဒီးတဲဝဲဒၣ်ကျိဖးဒိၣ် ကဘီထံလာ်လၢအတီဝဲဒၣ်ဒီးကျိဖးဒိၣ် Poseidon ဒီး nuclear လၢအမ့ၢ်ဝဲဒၣ် Super Tornado တခါအံၤန့ၣ် မ့ၢ်ခးထီၣ်တၢ်တဖျၢၣ်န့ၣ် တဲဝဲဒၣ် အသဟီၣ်န့ၣ် တဲဝဲဒၣ်ဆူၣ်ထဲလဲၣ်နီၤ, အသဟီၣ်န့ၣ်ကဆူၣ်ထဲလဲၣ်န့ၣ် လၢအပူၤကွံာ် Hiroshima လၢဖုၣ်ကီၢ်ကီၢ် အမဲရကၤလဲၤတၢၤလီၤဝဲဒၣ် nuclear န့ၣ် ဖးဒိၣ်လံနီၤ ဒီပုၢ်ဝဲၢ်နီၤ, ဖးဒိၣ်လံတၢ်တခါန့ၣ် အတၢ်ကကဲၤ ခီပညီ အတၢ် explode မ့ၢ်နီၤ အတၢ်ပိၢ်ထီၣ်န့ၣ် ကဒိၣ်န့ၢ်ဒံးဝဲဒၣ်လၢ ခီပညီ Hiroshima အစိၤ တၢ်လဲၤတၢၤလီၤဝဲဒၣ် nuclear န့ၣ် အစး 50 န့ၣ်လီၤ. အစး 50 ဒုးဒွးကတဘၣ်လၢၤဘၣ်နီၤ. အဃိန့ၣ်န့ၣ်ဒီး မ့ၢ်ဒ်သိးပတဲန့ၣ်နီၤ မ့ၢ်အတမ့ၢ်န့ၣ် ကွၢ်လၢတဂၤကစၢ်ဆိကမိၣ်ပဲာ်ထံနီၤဖးက့ၤလီၤ. မ့ၢ်အတဲပျံၤတၢ်သ့ၣ်ညါဘၣ်နာ်က့ မ့မ့ၢ်လၢအတဲဝဲဒၣ်လၢကဘီထံလာ်ခါဒုး အထီကဲကဲအံၤဒုးလၢဟီၣ်ခိၣ်ချၢအိၣ်တဘ့ၣ်ဒုး အန့ၣ်ခါဒီးအမ့ၢ်လံမ့ၢ်နီၤ. ခီပညီဂုာ်ကျဲးစၢးတ့ထီၣ်ဝဲဒၣ်လၢကဘၣ်ဒိၣ်န့ၢ်ဝဲဒၣ် အဝဲဒၣ်ထံကီၢ်အဂၤတၢ်ကဘၣ်ဂ့ၤန့ၢ်ထံကီၢ်ဒီးမၤဒိၣ်ထီၣ်မၤဒိၣ်ထီၣ်အဃိသတးန့ၣ်ဒီး တဲဝဲခဲကဲဒီးအိၣ်တဘ့ၣ်လီၤဒီး မ့ၢ်က့ၤကွၢ်ဝဲဒၣ်ကဘီထံလာ် ကီၢ်တဘ့ၣ်ဒီးတဘ့ၣ်ကဘီထံလာ် အနီၣ်ထိၣ်နီၣ်ထီသ့ၣ်တဖၣ်န့ၣ်ဒီး အတၢ်184 မံးဒုးတအိၣ်နီတဘ့ၣ်ဒံးဘၣ်. ဒ်သိးဒီး အဝဲဒၣ်ပူတ့တၢ်ခံအီၤဒုး အတဲဝဲ184 မံးဒုးမ့ၢ် အဃိန့ၣ် အတၢ်လံတၢ်မၤလၢတဲဝဲဒၣ်တၢ်ကခးတၢ်န့ၣ် အဝဲဒၣ်ဒ်နုၤတၢ်ဂ့ၤကဲန့ၣ်ဟီဒုး မ့ၢ်အတဲပျံၤတၢ်တနီၤဒီး ပတသ့ၣ်ညါလၢၤဘၣ်. နာ်က့တၢ်ကစီၣ်ပာ်ဖျါန့ၢ်ပှၤဒီး ပတဲဝဲန့ၣ်လီၤသးကန့ၣ်လီၤ. နးတနးဒီးအိၣ်က့ၤလၢသုကစၢ်လီၤနီၤ. အဝဲဒၣ်မ့ၢ်ပှၤမ့ၢ်တဲပျံၤပှၤဒီး အဝဲဒၣ်နးတနးဒီးအိၣ်လၢပကစၢ် ပှၤဒိကနၣ်တၢ်ဖိအအိၣ်န့ၣ်လီၤ. အဃိန့ၣ်ဒီး တၢ်ကစီၣ်တဲဘၣ်ပှၤဒ်န့ၣ် အဃိန့ၣ် Russia န့ၣ် ဂုာ်ကျဲးစၢး မၤလဲၤထီၣ်လဲၤထီဝဲဒၣ် အတၢ်စုတၢ်ကဝဲၤအကလုာ်လုာ်လီၤနီၤ. ကဘီယူၤ နာ်က့မ့ၢ်ကဘီယူၤခါန့ၣ် အလိၤအမဲရကၤခံတချုးဒံးဘၣ်. နမ့ၢ်ကွၢ်က့ၤလၢကဘီထံလာ်ဒီး ခဲကဲဒီး အတၢ်အိၣ်ဝဲဒၣ်လၢထီမီၤန့ၣ်နီၤ. မ့ၢ်အတဲဝဲဒၣ်ကဘီထံလာ်တဘ့ၣ်န့ၣ် ခးထီၣ်တထံၣ်ဒီး ပိၢ်ဖးထီၣ်ဒိၣ်န့ၢ်ဒံးဝဲဒၣ် Hiroshima အဝဲ nuclear ပှၤလဲၤတၢၤလီၤ အစး 50 န့ၣ်ဒုးဒွးကတဘၣ်လၢၤဘၣ်. ကနၣ်ကနၣ်ဘၣ်မ့ၢ်တဘၣ်ဝဲဒၣ်ဟီၣ်ခိၣ်တဘ့ၣ်လီၤပှီၤလၢာ်လီၤသနီၤ. အဝဲအိၣ်တၢ်လီၢ်တဘၣ်လၢၤဘၣ်. အဝဲန့ၣ် လၢထံလာ်တခီပၤလၢအမ့ၢ်ဝဲဒၣ် Russia ပာ်ဖျါန့ၢ်ပှၤန့ၣ်လီၤ. အဃိသတးန့ၣ်ဒီး ယဆိကမိၣ်လၢတၢ်ဒုးတၢ်ယၤန့ၣ် ကတီၤထီၣ်သးလၢကီၢ်တဘ့ၣ်ဒီးတဘ့ၣ်န့ၣ် နသ့ၣ်ညါတလီၤ အဝဲန့ၣ် Russia မ့ၢ်တဲ မ့ၢ်ပာ်ဖျါထီၣ်ဝဲဒၣ်ကဲန့ၣ် မ့ၢ်အမဲရကၤဒီးကမၤထီၣ်ဝဲဒ်လဲၣ်မ့ၢ်ဧါ. အဃိန့ၣ် ကဘၣ်ကွၢ်စူၣ်ဝဲစ့ၢ်ကီးနီၤ. နမ့ၢ်ပှၤတၢ်ဂ့ၤလံန့ၣ် နမ့ၢ်အဲၣ်ဒိးနၢၤပှၤညီန့ၣ် ကဘၣ်မၤဂ့ၤထီၣ်စ့ၢ်ကီးနီၤ. နာ်က့ဒီး ဒ်သိးပတဲလီၤ ထံကီၢ်တနီၤနီၤန့ၣ် အဝဲ အတၢ်အိၣ်နာ်က့န့ၣ် တမ့ၢ်လၢအကပာ်ဖျါဝဲဒၣ်ခဲလၢာ်ခဲဆ့ဘၣ်. အဝဲအပာ်ဝဲဒၣ်ဒီးတၢ်ခူသူၣ်အိၣ်စ့ၢ်ကီး ဘၣ်ယိၣ်လၢအဒုၣ်အဒါသ့ၣ်ညါ. ခီပညီနဒုၣ်ဒါ နတၢ်အိၣ်ကဲကဲအံၤမ့ၢ်ဧါ နမ့ၢ်လဲၤတဲ နဒုၣ်ဒါမ့ၢ်သ့ၣ်ညါ နဒုၣ်ဒါကမၤဂ့ၤဒိၣ်ထီၣ်နၤမ့ၢ်ဧါ. အဃိသတးန့ၣ်ဒီး ထံကီၢ်တနီၤနီၤဒ်ဒီး မ့ၢ်သိးအမဲရကၤဒီး တမ့ၢ်လၢအကပာ်ဖျါဝဲခဲလၢာ်ဘၣ်. တခံသ့ဒီး မ့ၢ်ဘၣ်လိၣ်သူမးဘၣ်ဒီး ကထုးထီၣ်သူဘၣ်ဝဲဒ်န့ၣ်လီၤနီၤ. ပပာ်ဖျါန့ၣ် ပပာ်ဖျါတခဲလၢာ်ဘၣ်. နာ်က့ မ့မ့ၢ်ဒ်သိးလၢအဝဲ Russia အကဘီထံလာ်ကိးဝဲဒၣ်လၢ Belgorod တဘ့ၣ်အီၤဒ်န့ၣ် အဝဲတဲဝဲလီၤတံၢ်လီၤဆဲးလံ ဘၣ်ဃးဒီးတီ nuclear သ့ၣ်အ nuclear အမံၤခးတၢ်ယံၤနီၤ. အဃိတခါဒ်တဲဝဲဒၣ် ဘျီန့ၣ် အတၢ်ခးတၢ်အယံၤန့ၣ်မ့ၢ်နီၤ အခးတၢ်ယံၤန့ၣ် အ limit လီၤ. နအဲၣ်ဒိးခးယံၤဖဲလဲၣ်ယံၤန့ၣ် အဝဲတပာ်ပနီၣ်ဝဲဒၣ်မ့ၢ်အကံလိ 500 ကံလိတကလး တပာ်ပနီၣ်ဝဲဒၣ်ထဲထဲန့ၣ်ဘၣ်နီၤ. ကွၢ်လၢဘၣ်သးခးန့ၣ် ဝဲဒၣ်ခးယံၤထဲလဲၣ်ထဲလဲၣ်န့ၣ် unlimited လီၤနီၤ. ဘီန့ၣ်န့ၣ် တဲကဒီးဝဲဒၣ်တခါလၢ တဲဝဲဒၣ်လၢ အကျိချံတခါအံၤန့ၣ် အဝဲမ့ၢ်လဲၤဘၣ်ဝဲဒၣ်တၢ် ခီပညီနလဲၤခးတၢ်မ့ၢ်နီၤ နခးတၢ်မ့ၢ်ဘၣ်တၢ်ကပၤမ့ၢ်ဂ့ၤ မ့ၢ်ဘၣ်ဟီၣ်ခိၣ် မ့ၢ်လဲၤကျိချံမ့ၢ်လီၤတဲာ်အလီၢ်န့ၣ်မ့ၢ်နီၤ အဝဲ အတၢ်လီၤယီၤန့ၣ်ထဲလဲၣ်န့ၣ်လၢ နခးမါ နဒွးက့ၤတဘၣ်ဘၣ်န့ၣ်လီၤ. ကနၣ်ဃီဒီး ပှၤတဲတၢ်ကစီၣ်မ့ၢ်တဲပိၢ်တနီၤ ယသ့ၣ်ညါလၢၤဘၣ်နီၤ ကနၣ်ဃီဒီး လီၤပျံၤလီၤဖုးနီၤ အကျိချံတခါန့ၣ် လဲၤန့ၣ် တဲဝဲဒၣ်လဲၤတုၤဖဲလဲၣ်န့ၣ် လဲၤတုၤလီၤနီၤ အ limited ဒ် မ့ၢ်တဲလၢအ limited လဲၤဖျိလၢအမဲရကၤ တလၢအမဲရကၤန့ၣ်ခဲလၢာ်လီၤနီၤ ဝးတရံးဟီၣ်ခိၣ်ခံဝီသၢဝီဒီးန့ၣ်စ့ၢ်ကီးလီၤ. ဒီးမ့ၢ်လဲၤလီၤဘၣ်ဘၣ်ဝဲဒၣ်တၢ်တခါခါ တၢ်ဖိတၢ်လံၤတၢ်ကပိာ်တၢ်ကပၤဟီၣ်ခိၣ်တခါခါန့ၣ်နီၤ အယီၤန့ၣ် ကဝီၢ်န့ၢ်ဝဲဒၣ်န့ၣ်လၢ နဒွးက့ၤ နခးမါက့ၤ အတၢ်ယီၤန့ၣ် တဘၣ်လၢၤဘၣ်န့ၣ်လီၤ. ဆိကမိၣ်သးဒ်ကနၣ်နၣ်တၢ်ကစီၣ်အဝဲ Russia အချံကဘ့ၣ်ဒ် အဝဲတလိၣ်အိၣ်မူလၢဟီၣ်ခိၣ်ချၢလၢၤဘၣ်နီၤ, မ့ၢ်မ့ၢ်နးကမီၤ နာ်က့ဒီး ဒ်သိးပတဲလီၤနီၤ, ယဲယတဲတၢ်ကစီၣ်ဒီး တၢ်ကစီၣ်ဟဲဒီး ယတဲန့ၢ်လိာ်သးလီၤ, နးတနးဒီးအိၣ်က့ၤလၢပှၤဒိကနၣ်တၢ် အဝဲအအိၣ်လီၤနီၤ သုဘၣ်သးနး နသုဘၣ်သးနး ဘၣ်ဃးယၤလၢၤဘၣ်, ယဲန့ၣ်အိၣ်လီၤယ share န့ၢ်လိာ်သးတၢ်ကစီၣ်ဒ်သိးလၢ တၢ်ကစီၣ်ပာ်ဖျါဝဲဒၣ် update န့ၢ်ပှၤလၢ ပသ့ၣ်ညါဘၣ်ဝဲဒၣ်ထံကီၢ်တဘ့ၣ်အတၢ်မၤသး ထံကီၢ်တဘ့ၣ်တၢ်လဲၤထီၣ်လဲၤထီ ထံကီၢ်တဘ့ၣ်အတၢ်အိၣ်သး ကဲလဲၣ်ကဲလဲၣ် ပကနၣ်ဒီး ပကထိၣ်ထံယၤထံဒီး ပကနၣ်ဒီး တၢ်ကစီၣ်ဒီးမုၢ်မဆါတနံၤညါအံၤ တၢ်အိၣ်သးဒီး ပကခးမၢ်ဒီး ပကစၢ်ပဲာ်ထံနီၤဖးက့ၤအီၤနီၤ, ဒီးမ့ၢ်ပဲာ်ထံနီၤဖးတၢ်ဟီဒုဒီး ပဲာ်ထံနီၤဖးကွၢ် ပဲာ်ထံနီၤဖးကွၢ်အံၤနီၤ မ့ၢ်သုပဲာ်ထံနီၤဖးတၢ်တခီပၤ တခီဒံတခီပၤန့ၣ်မ့ၢ်နီၤ အဃိန့ၣ်န့ၣ် တၢ်တခါအံၤန့ၣ် ဘၣ်ဃးဝဲဒၣ်ဒီး အဝဲဒၣ် Russia အ torpedo နီၤ, Russia အကဘီထံလာ်လၢအမ့ၢ်ဝဲဒၣ် torpedo တီဝဲဒၣ်ဒီးကျိဖးဒိၣ် အဝဲဒၣ် Poseidon, Poseidon လီၤတတီဝဲဒၣ်ဒီး nuclear အဝဲဒၣ် super torpedo ဃုဖျၢၣ်န့ၢ်ဝဲဒၣ်အဂ့ၢ်န့ၣ်လီၤ. ထံကီၢ်အါဘ့ၣ်ဒီးကတီၤထီၣ်သးလံ ဒီပုၢ်ဝဲၢ်ပ ကနၣ်ဒီးဆူမဲာ်ညါဒီး အဝဲကီၢ်တဘ့ၣ်တဘ့ၣ် အဝဲတၢ်ဖံးတၢ်မၤတၢ်လဲၤတၢ်က့ၤတၢ်ဒုးတၢ်ယၤကတီၤထီၣ်သးသ့ၣ်တဖၣ်အဂ့ၢ်န့ၣ်နီၤ. ကွၢ်ဝဲဒၣ် comment ဖိ Don't trust too much North Canada ဒီးဒ်သိးယတဲန့ၣ်လီၤနီၤ, ယဲနာ်က့ ယ trust ယ trust ဒီးအိၣ်လၢယကစၢ်တၢ်ဆိကမိၣ်လီၤ. ယတ trust ဘၣ်နာ်က့ဒီး အမ့ၢ်စ့ၢ်ကီးနီၤ, နာ်က့ဒီး အဝဲတၢ်ခဲလၢာ်န့ၣ် အိၣ်ကဆီန့ၣ် အကွၢ်အိၣ်လီၤမး အဆိဆိအိၣ်ဒၣ်ဝဲလီၤ. Hello hello လီၤ အဝဲဒၣ်ပကထံၣ်လိာ်ကဒီးသးလၢ ခဲမုၢ်ဆ့ၣ် စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါဒိကနၣ်ဝဲဒၣ်တၢ်ကစီၣ် တနံၤညါအံၤလၢခံဘိတဘိလၢယမၤဝဲဒၣ် presentation ဘၣ်ဃးဒီး Russia အကဘီထံလာ်တဘ့ၣ်အဂ့ၢ်တစဲးတမှဲနီၤ, ပကထံၣ်လိာ်သးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.